လၢမ့ၢ်တဂၤတဲ, အဝဲ စီၤဒီးသးပယီၤခံဒုးတၢ်လီၤသး, ဘျီဒုးစီၤဒုး, သးပယီၤဒုး အိၣ်ယဲသးပယီၤဒီး စီၤဘံလဲၣ်တဲအီၤ သးပယီၤ, တအိၣ်ယဲတမၤတၢ်မနုၤလၢအါလၢ, ဟီၣ်ခိၣ်ချၢတၢ်ဒၣ်, ဟီၣ်ခိၣ်ချၢဒၣ်ပှၤလၢအဒိၣ်ကတၢၢ်တၢ်ယၤ, စီၤဒုးကနၣ်ဝဲ, သးပယီၤဒုးတဲအလၢ်လဲၣ်, ပှၤဒိၣ်ကတၢၢ်တၢ်လီၤယဲလီၤ, တဲဝဲမ့ၢ်, တၢ်လံၣ်အီၣ်တၢ်ဘၣ်, တၢ်ဝဲသးလံၣ်အီၣ်တၢ်ဘၣ်, ဟီၣ်ခိၣ်ချၢအံၤ တၢ်လၢဟီၣ်ခိၣ်ချၢအံၤ ပှၤဒိၣ်ကတၢၢ်န့ၣ်သး, စီၤတီၤမၤထီၣ်နသးဒီး ပှၤဒိၣ်ကတၢၢ်တၢ်ယဲလဲၣ်, ဒီးအိၣ်တနံၤတခီလီၤဒီး စီၤလဲၤယူၤဒ်ဝဲညၣ်ဖးဒိၣ်တဘိ, တၢ်ပရံညၣ်ဖးဒိၣ်, တဲဝဲ တဲသးပယီၤထံၣ်အီၤလီၤ သးပယီၤတဲအီၤ စီၤ, တညၣ်တဘိနဘၣ်ဟ့ၣ်အီၣ်ယၤသ့, သးပယီၤတဲဟ့ၣ်အီၣ်တၢ်ဘၣ်, ယကဘၣ်လဲၤဟ့ၣ်အီၣ်ပှၤ, ညၣ်တဘိအံၤတဲဝဲ ယကဘၣ်လဲၤဟ့ၣ်အီၣ်ပှၤ လၢဟီၣ်ခိၣ်ချၢလၢပှၤဒိၣ်ကတၢၢ်န့ၣ်, သးပယီၤဒုးတဲ ယတဲဒီးတမ့ၢ်တနာ်ဘၣ်ယၤဘၣ်တလဲၤတဃုယၤ, အဝဲလဲၤထီၣ်လၢ အဝဲ လဲၤထီၣ်လၢမူခိၣ်န့ၣ် စီၤဒုး, လဲၤထီၣ်လီၤဒီး ကးဝဲဝ့ၢ်မုၢ်ဝဲ, အဝဲ နၤန့ၣ် နမ့ၢ်ပှၤလၢအဒိၣ်ကတၢၢ်လီၤ, အဃိန့ၣ် သးကဟ့ၣ်အီၣ်နၤညၣ်တဘိ, မုၢ်တ ယတမ့ၢ်ပှၤလၢအဒိၣ်ဘၣ်, ယၤန့ၣ် ယကဲပှၤဆ့လီၤ, ယတဒိၣ်ဘၣ်ဘၣ်ကီးဘီ, တဲဝဲ, မ့ၢ်ယဲန့ၣ် အဝဲသံကွၢ်ဝဲဒၣ် မုၢ်န့ၣ်, ပှၤလၢအဒိၣ်ကတၢၢ်တမနုၤလဲၣ် တဲဝဲ ပှၤလၢအဒိၣ်ကတၢၢ်ဒီးကဘၣ်တၢ်အၢၣ်လီၤဂာ်, မုၢ်ဒီး ယကဘၣ်လဲၤလၢတၢ်အၢၣ်အိၣ်, အဝဲလဲၤလၢတၢ်အၢၣ်အိၣ်လီၤဒီး, တဲဝဲ တၢ်အၢၣ်တဲဝဲ, မုၢ်န့ၣ် အဝဲတဲဝဲလၢနဒိၣ်ကတၢၢ်လီၤခိၣ်ချၢ, ပှၤလၢအဒိၣ်န့ၢ်နၤတအိၣ်လၢၤဘၣ်အဃိန့ၣ်, ယကဟ့ၣ်ဒုးအီၣ်ဒၣ်, အဝဲ ညၣ်တဘိအံၤ, စီၤတဲဝဲ တၢ်အံၤတတၢ်တယၤတဘၣ် တၢ်အၢၣ်ဒီး, ယတဒိၣ်ဘၣ်တဲဝဲ တၢ်လၢယၤ, ယဆ့န့ၣ်လီၤ, တမ့ၢ်အဲၣ်ဒိး, ညၣ်တဘိအံၤန့ၣ်တဲဝဲ ညၣ်ထူတဘိအံၤန့ၣ်တဲဝဲ တမ့ၢ်အဲၣ်ဒိးဟ့ၣ်အီၣ်ပှၤလၢ အဒိၣ်ကတၢၢ်ဒီး တဘၣ်လဲၤလၢကလံၤဘၣ်, တၢ်လၢယၤန့ၣ်တဲဝဲ ယမ့ၢ်အၢၣ်ဖဲလဲၣ်အၢၣ်အၢၣ်န့ၣ် ကလံၤမ့ၢ်တဲာ်ယၤန့ၣ် ယပျီလီၤ, ယမၤတသ့ဘၣ်, တဲဝဲ မ့ၢ်ဘၣ်လဲၣ်, ယတဲမ့ၢ်တတီလီၤ, အဃိန့ၣ် နဘၣ်လဲၤလၢကလံၤအိၣ်န့ၣ်, ဘျီဒီး စီၤကနၣ်ထံဝဲယၤယၤ, မ့ၢ်ကဲဃဲ, တၢ်လၢတၢ်အၢၣ်န့ၣ် အၢၣ်ဝဲလၢအၢၣ်အၢၣ်န့ၣ် မ့ၢ်အၢၣ်ဒၣ်က့ၤကလံၤမ့ၢ်တဲာ်အီၤန့ၣ် တၢ်အၢၣ်ဒံး, ယဘၣ်လဲၤလၢကလံၤအိၣ်လီၤ, အဝဲလဲၤလၢကလံၤအိၣ်လီၤ, လဲၤလီၤတဲဝဲကလံၤဧၢတဲဝဲ, တဲဝဲညၣ်ထူတဘိဒီး တၢ်တနၤလီၤ, အဃိန့ၣ် ယကဘၣ်ဟ့ၣ်အီၣ်နၤလီၤ, အဝဲဒၣ်ကလံၤတဲအီၤ, ဘၣ်လဲၣ်, တဲညၣ်ထူတဘိအံၤမး ဟီၣ်ခိၣ်ချၢလၢဟီၣ်ခိၣ်ချၢန့ၣ် ညၣ်န့ၣ် ညၣ်ထူတဘိလီၤ, သးလဲၤမၤဒ်အဃိန့ၣ် သးအီၣ်သးသးတိၢ်, သးကဟ့ၣ်အီၣ်ပှၤလၢအဒိၣ်ကတၢၢ်လၢဟီၣ်ခိၣ်ချၢအဃိန့ၣ်, ယလဲၤကးလၢမုၢ်ဒီး မုၢ်တဲဝဲတၢ်အၢၣ်, တၢ်အၢၣ်အီၤဒီး ယကးဒီးလၢတၢ်အၢၣ် တၢ်အၢၣ်တဲဝဲလၢနၤ, လၢကလံၤ ကလံၤကနၣ်ထံဝဲယၤယၤ, တဲယတအီၣ်ဒံးဘၣ်, တၢ်တယၤဒံးဘၣ်, ဒီးပယဲဒၣ်ကလံၤဒီးမ့ၢ်တဂၤဒိၣ်တဂၤလီၤတဲဝဲ, တၢ်ကတဲပျးနၤ ပှၤလၢအဒိၣ်ကတၢၢ်, ယသ့ၣ်ညါအီၤတဲဝဲ ယသ့ၣ်ညါလၢယၤတဂၤ, ယမ့ၢ်အူတၢ်ဖဲလဲၣ်အူအူန့ၣ်တဲဝဲ သ့ၣ်တကူၣ်ကွၢ်အီၤ လဲၤတၢ်မနုၤတကူၣ်အလ့တကူၣ်ကွၢ်အီၤ သ့ၣ်တအီၣ်ဝဲဒၣ်ဂ့ၤတဲဝဲ ပှၢ်မ့ၢ်ဘျၢၣ်ခါယအူတဖျိးတဲဝဲ, ဘျၢၣ်ခါယအူတဖျိးတဲဝဲ, တၢ်လၢဘျၢၣ် တဘၣ်လဲၤကးလၢဘျၢၣ်ကစၢ်, ပှၤဘျၢၣ်ခါယအူတဖျိးတဲ, ယအူတဘၣ်ဖဲလဲၣ်အူအူန့ၣ် ဘျၢၣ်တဖျိးတဲ, ဘျၢၣ်ဆီလီၤသးအိၣ်ဂဲၤတ့ၢ်လဲၣ်ဝဲ ဘျီဒီး စီၤဒုကနၣ်ထံဝဲဃဲၤဃဲၤ အမ့ၢ်ကဲဃဲဒၣ်, တၢ်လၢဘျၢၣ်ဒီးအူတဖျိးဘၣ်ဒီး, ကလံၤအဝဲက့ၤလီၤလံ ဟဲက့ၤလဲၤထီၣ်လၢတၢ်ဖီခိၣ်လၢမူခိၣ်လီၤ ဟဲက့ၤလီၤလၢဟီၣ်ခိၣ်, အဝဲလဲၤတဲဘျၢၣ်, တဲဝဲ, ဘၣ်သ့ၣ်သ့ၣ်, ညၣ်ထူတဘိဒီးတၢ်တနၤလီၤ, တၢ်လဲၤထီၣ်လၢမုၢ်, လၢမုၢ်တလါဒီး တဲယၤယဲ တဲယၤ, တၢ်လဲၤတဲအီၤလီၤဒီး အဝဲတဲဝဲဒၣ်လၢ, အဝဲတၢ်အၢၣ်တၢ်အၢၣ်လီၤတဲကဒါဒီးလၢတၢ် လၢကလံၤ, ကလံၤတဲကဒါလၢနၤ, အဃိန့ၣ် ညၣ်တဘိတၢ်တနၤ, ဘျၢၣ်ဒီးဟးမၤတၢ်ကၠိတၢ်ယဲန့ၣ်တဂ့ၤသ့, တၢ်တယၤဘၣ် ဟ့ၣ်အီၣ်တဘူၣ်ဘၣ် တမ့ၢ်ဟ့ၣ်အီၣ်ပှၤလၢ ဟီၣ်ခိၣ်ချၢပှၤကဲပှၤဒိၣ်ကတၢၢ်ဒီး ယအီၣ်တဘူၣ်ဘၣ် ကပှၤကညးယၤ, စီၤဒုဆိကမိၣ်ထီၣ်ဝဲဒီးတၢ်မနုၤလဲၣ်, ယဲန့ၣ် နတဲဝဲ ဒီးကလံၤတဲဝဲသးအူဒီးတဖျိးဘၣ် တဲဝဲဒၣ်န့ၣ် တဒိၣ်ကတၢၢ်လီၤ လၢဟီၣ်ခိၣ်ချၢ, တဲဝဲတဲသးလၢ သးဒိၣ်ကတၢၢ်န့ၣ် ပှၢ်ပနၢ်မ့ၢ်ဘျၢၣ်သးန့ၣ် သးမၤတထံၣ်န့ၣ် ပနၢ်ဘျၢၣ်သးသးလီၤဘၣ်ကၠီန့ၣ် သးပျီက့ၤပျီကီကၠီန့ၣ် အိၣ်သးတဝဲလၢဒိၣ်ပနၢ်, ပနၢ်န့ၣ်ဒိၣ်ကတၢၢ်လီၤ, ဘျီဒီး ပှၤလၢပနၢ်ဒၣ် ညၣ်ထူတဘိ ပှၤကၢ်ဒၣ်, ဝဲကၠီထီၣ်ညၣ်ထူတဘိလီၤ လဲၤလၢပနၢ်ပနၢ်တဲဝဲ, ပှၢ် ဘျၢၣ်တဲဝဲ နဒိၣ်ကတၢၢ်လီၤလၢဟီၣ်ခိၣ်ချၢန့ၣ် အဃိန့ၣ် ယဲၢ်ထူဖိတၢ်တဂၤ, တၢ်လၢဃုဝဲယီၢ်တဂၤတဂၤတဂၤန့ၣ် ဟဲက့ၤလီၤလၢဘုၣ်န့ၣ် ဟဲက့ၤလီၤတဆီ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 တုၤလီၤလၢ ဘျၢၣ်တုၤလၢဘျၢၣ်ဝံၤလီၤတုၤလီၤလၢနၤ, အါ တဲဝဲ ဘျၢၣ်တဲဝဲ ပတၢ်ဒုးဝဲ မ့ၢ်ဘျၢၣ်သးဒီး တၢ်ဟးဂူာ်ဟးဂီၤကၠီ, ပတၢ်တဲအီၤဝဲပဒၢးဒုးတၢ်တသ့ၣ်ညါတၢ်ဒီး ဘျၢၣ်ဘၣ်ဒီး ဘျၢၣ်လီၤဒီးဟးဂီၤလၢာ်ဒီး မ့ၢ်ဘျၢၣ်လီၤဒီးယဘျၢၣ်ဖျိးကၠီတဲဝဲ, စီၤတဲအီၤ ယဲန့ၣ်ကဲလံ, ကဲယဲၢ်ထူတဘိဘၣ်ဒီး စီၤတဟးတဲတၢ်ကၠိဒၣ်ယဲန့ၣ်တဂ့ၤတဲဝဲ, ဒီတဘူၣ်ဘၣ် တမ့ၢ်ဟ့ၣ်အီၣ်ပှၤကၠီလၢဒိၣ်ကတၢၢ်ဒံး, ဒီး စီၤတဲအီၤဘၣ်လီၤ, အဝဲဒိၣ်ဒံးယၤအိၣ်ဒံး ယကတဲပျး မ့ၢ်တဒဲဟ့ၣ်စီၤဒုးတဲ, အဝဲဒိၣ်ဒံးယၤန့ၣ် တၢ်ပျံၤဒီးတဲဝဲ, ပျံၤတၢ်မ့ၢ်ကၢဂီၢ်ယကပဲာ်လီၤတၢ် ယတဟူးတဂ့ၤလၢၤတဲဝဲ, ယအိၣ်ဃိဒိတဲဝဲ, ပျံၤမ့ၢ်ကၢယၤလၢယမၤပ့ၢ်အီၤဒီး ပျံၤမ့ၢ်ထီၣ်လၢယကပဲာ်လိာ်လီၤဒီး ယမၤတၢ်သ့နီတကၠိၢ်လီၤ, ယဘျၢတၢ်တဘျၢတၢ်တဘူၣ်လၢၤ, အဃိန့ၣ်တဘၣ်လဲၤဟ့ၣ်အီၤလၢပျံၤ, ကနၣ်ထံကနၣ်ထံဝဲဒုးပျံၤဒုးမ့ၢ်ကၢဃဲ, မ့ၢ်ကၢပဒၣ်ဒုးပဒၣ်ဟူးဒံးဘၣ် ယဘၣ်လဲၤလၢပျံၤ, ပှၤလဲၤလၢပျံၤလၢသူၣ်ဖှံသးညီ, လဲၤလီၤတဲဝဲပျံၤတဲဝဲ ပှၤဃုသ့ၣ်သရၣ်ဒီး ဃုဃုဃုဟဲက့ၤလီၤဘၣ်က့ၤဖဲနၤတဲဝဲ, အဃိန့ၣ်ယဲၢ်ထူတဘိန့ၣ် တၢ်တဒၣ်လီၤ ဟီၣ်ခိၣ်ချၢဝဲဒိၣ်ကတၢၢ်ဒုးဘၣ်မ့ၢ်တၢ်ဘၣ်, ပျံၤထီၣ်ဘၣ်လဲၣ်, နတဲမနုၤလဲၣ်, အိ ယတဲတၢ်ဘၣ် ဟီၣ်ခိၣ်ချၢအံၤ, တၢ်လၢယဲၢ်ထူတဘိအံၤန့ၣ် သးကဟ့ၣ်အီၣ်ပှၤကၠီလၢအဒိၣ်ကတၢၢ်လၢဟီၣ်ခိၣ်ချၢလီၤ, အဃိန့ၣ်သးကးဝဲကၠီတဆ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 ီဟဲလီၤဒီး ဘၣ်က့ၤလၢနၤအီၤဒီး ပျံၤထီၣ်တဟးကျးတၢ်ယဲၢ်တဂ့ၤသၢ, ယတဲကြီတၢ်ယဲၢ်တဂ့ၤ, ဒီးစီၤဒုးတဲအီၤဘၣ်လီၤ, ပှၤဒိၣ်ဒံးယၤန့ၣ်အိၣ်ဒံး, ဒီးပှၤဒိၣ်ဒံးယၤန့ၣ်မနုၤလဲၣ်, လံအဝဲဒၣ်စီၤကးအီၤ, ယကတဲပျးတၢ်သၢတဲဝဲ, တၢ်လၢပှၤဒိၣ်ဒံးယၤန့ၣ် ယုၢ်ယုၢ်, ယုၢ်ဒီးယကျၢၤဝဲလၢကျၢၤကျၢၤ ယုၢ်မ့ၢ်တကျၢၤယၤဘၣ်ဘၣ်ဒီး ယထီၣ်တဲာ်ကၠီ, ယုၢ်မ့ၢ်အ့ၣ်ယၤ ယထီၣ်တဲာ်ကၠီ, ယမၤတပ့ၢ်ဒီးယုၢ်ဂၤ, ယုၢ်ဂၤအဝဲဟးအ့ၣ်ယၤ ထူဒုဒံး အဝဲအ့ၣ်အ့ၣ်အ့ၣ်ယၤလီၤ ယထီၣ်တဲာ်လၢာ်တဲဝဲ, အဃိန့ၣ်တဘၣ်လဲၤလၢယုၢ် စီၤဒုးကနၣ်ထံဝဲ အဝဲလဲၤလၢယုၢ်ကဲဃဲ ဒီးယုၢ်ဒုးအ့ၣ်ပျံၤတဲာ်ကဲဃဲဒီး, ဘၣ်လဲၤလၢယုၢ်, လဲၤလၢယုၢ်လီၤဒီး, တဲဝဲယုၢ်ဒီး ပှၤယုၢ်ဒီး, ဝဲဟီၣ်ခိၣ်ချၢဒီး ယဆိကမိၣ်သး, အဝဲဒၣ်ဒုး, တထဲဒံးဘၣ်ဒီး, ဝဲသးလၢကးကးကးဝဲကဟဲကျီၤဒ်လီၢ်ကလုၢ်တၢ်အီၤဒီး ပှၤယုၢ်ဒီး, ယဲၢ်ထူဘၣ်ဟ့ၣ်အီၤတၢ်, ယုၢ်ဒုးဒီးဘၣ်လီၤ, နကဃုပှၤလၢအဒိၣ်ဒံးယၤ ဒိၣ်ကတၢၢ်လၢဟီၣ်ခိၣ်ချၢဒီး နကဟ့ၣ်ဒုးဝဲ, ယဲၢ်ထူတဘိအံၤန့ၣ်, အဃိန့ၣ်လီၤဘၣ်နၤဘၣ်, ယုၢ်ဒုးဒီးယအီၣ်တဘူၣ်ဘၣ်, မ့မ့ၢ်ယဲန့ၣ်ယအီၣ်တဘူၣ်ဘၣ်, ဒီး, ယလဲၤကးလၢမုၢ် မုၢ်တဲဝဲတၢ်အၢ တၢ်အၢတဲဝဲကလံၤ ကလံၤတဲဝဲဒၣ်, ဘျၢၣ် ဘျၢၣ်တဲဝဲဒၣ်, ပဒၣ် ပဒၣ်တဲဝဲလၢပျံၤ ပျံၤတဲဝဲလၢနၤဒီး, ဟးတဲကြီတဂ့ၤတဲဝဲ သးပယီၤမ့ၢ်ဖီၣ်ယၤန့ၣ် ယမၤတၢ်ပ့ၢ်တဲဝဲ သးပယီၤပိာ်ယၤ ယကဲဝဲဆိ အီၣ်ယၤကၠီတဲဝဲ လဲၤဟ့ၣ်အီၣ်သးပယီၤဒီး, စီၤဒုးကနၣ်ထံဃဲၤဃဲၤဃဲၤ ဘၣ်ဟ့ၣ်အီၣ်သးပယီၤကဲဃဲၤ အကတၢၢ်ကတၢၢ်က့ၤအီၣ်ကၠီလီၤသးပယီၤလီၤ သးပယီၤန့ၣ် လၢဟီၣ်ခိၣ်ချၢဝဲဒိၣ်ကတၢၢ် စးထီၣ်ဖဲဒီး, အဝဲ, စီၤဒုးန့ၣ် တၢ်ပာ်ကဲအံၤသးပယီၤ, ပှၤဒိၣ်ကတၢၢ်န့ၣ်သးပယီၤလီၤ ဟီၣ်ခိၣ်ချၢန့ၣ်, ထီၣ်ဒၣ်က့ၤလၢမုၢ်ပူၤလါပူၤဒၣ်က့ၤ ပှၤဒိၣ်ကတၢၢ်န့ၣ်သးပယီၤလီၤ, ပတဲလၢပတဲလၢပျၢၤလီၤ.